လၢယိၤပှၤဒ်မ့ၢ်ဝဲဒၣ် ဟါခီလီၤ 6 နၣ်ရံၣ် တၢ်ဆၢကတီၢ်ဟါခီ, ဒီးတနံၤညါအံၤန့ၣ်မ့ၢ်ဝဲဒၣ် Friday, ဒီး ဒ်အပူၤကွံာ်ယတဲအသိး, ယကွၢ်လီၤဝဲဒၣ် ထံလီၢ်ကီၢ်ပူၤ ဒီးယပှၤကလုာ်တၢ်ဟူးတၢ်ဂဲၤ, ယပှၤကလုာ်တၢ်ဆၢန့ၢ်တ့ၢ်သး, ယပှၤကလုာ်တၢ်မိၣ်န့ၢ်သးလီ, လဲၤပတီၢ်တုၤဖဲလဲၣ် ဒီးကဲထီၣ်ဒ်လဲၣ်, မၤသးဒ်လဲၣ်, ဒီးအိၣ်ဖျါဒ်လဲၣ်, ဒီးထီဘိဒ်ယမ့ၢ်ပှၤကညီတဂၤအသိး, ယမ့ၢ်ပှၤဘၣ်ဃးဘၣ်ထွဲ မံၤဧိၤသးဧိၤတၢ်ဆဲးတၢ်လၤ ကျိာ်လံာ်လဲၢ် တၢ်မံမီၢ်တၢ်ပျီၢ်သီ မ့ၢ်တၢ်တမံၤဃီ. ဒီးအဃိသတးန့ၣ် ယကွၢ်လီၤဒီး တဘျီတခီၣ်ဒီး ယဆိကမိၣ် ဒ်ပှၤမုၣ်ပှၤပှၢ်တဲဝဲအသိး ထိၣ်ဒ့ၣ်တအီၣ်တၢ်အံၤဒီးတရီၣ်က့လၢညီခိၣ်သးဃံဘၣ်. ဘၣ်ဆၣ်နာ်က့ဒီး ယကွၢ်လီၤန့ၣ်ဒီး အိၣ်ဒ်အံၤဒ်အိၣ်တသ့ဘၣ်, ဘၣ်တဲ. အဃိသတးန့ၣ်ဒီး ကွဲမုာ်ဘၣ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ပှၤကူၣ်ဘၣ်ကူၣ်သ့ ဒိးစံးပတြၢၤသး ယပှၤကလုာ်လၢတၢ်အဲၣ်အီၤခဲလၢာ်, လၢထံချၢကီၢ်ချၢတစံးဘၣ်, ထံလီၢ်ကီၢ်ပူၤတစံးဘၣ်, ထံဆၢကီၢ်ဆၢတစံးဘၣ်, လၢခူလၢဝ့ၢ်တစံးဘၣ်, လၢကစူၢ်ကနၢတစံးဘၣ်, ကွဲမုာ်ဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ယပှၤကလုာ်ကိးဂၤ, ဒီးတချုးလၢ ယဟ့ၣ်ခီဟ့ၣ်နီၤ ယတၢ်ကွၢ် ယတၢ်ကနၣ် ယတၢ်ပဲာ်ထံနီၤဖး ယတၢ်ပဲာ်ထံကၠီၤထံဒ်န့ၣ်ဒီး သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လၢပမ့ၢ်ကလုာ်ဖးဒိၣ်, ပတမ့ၢ်ကလုာ်ဒူၣ်ဆံးဘၣ်, မ့ၢ်ကလုာ်တဖးဒိၣ်လီၤ. လၢပဆၢဂ့ၤဆၢဝါဘၣ်လၢ သုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ မၤမုာ်အီၣ်ဝံၤ ဃူလိာ်ဖိးလိာ်လဲၤထီၣ်လဲၤထီ, ဘၣ်ဆိၣ်ဂ့ၤဆိၣ်ဝါလၢထူလၢယွၤကြၢးဒီးထံဒီးကီၢ် ကြၢးပၢတၢ်ပြးတၢ်, ပမ့ၢ်ကလုာ်ဖးဒိၣ်တဖုလီၤ. ဒီးပတမ့ၢ်စ့ၢ်ကီးပှၤလၢအစဲၤခံတဖုစ့ၢ်ကီးဘၣ်, ဘၣ်တၢ်အဲၣ်ပှၤလၢထူဒိၣ် တၢ်အဲၣ်ပှၤလၢယွၤဒိၣ် ဒီးတၢ်ဆှၢပှၤလၢဟီၣ်ခိၣ်ဒီတဖျၢၣ်, ပပှၤကလုာ်ရၤလီၤသးလၢဟီၣ်ခိၣ်ဒီဖျၢၣ် ပစံးသ့လီၤ. လၢကလုာ်ဒူၣ်ဖိခဲလၢာ်အကျါန့ၣ် ပမ့ၢ်ကလုာ်ဒူၣ်တဖုလၢ အဒိၣ်ကတၢၢ်ဒီးတစဲၤခံစ့ၢ်ကီးဘၣ်. ဘၣ်ဆၣ်နာ်က့ဒီးတၢ်စဲၤခံလၢပပှၤကလုာ်အဂီၢ်တခါအံၤ ပနၢ်တပၢၢ်ဘၣ်. နာ်က့ဒီး ဆၢဂ့ၤဆၢဝါဘၣ်သုဒိၣ်အါ, အဝဲယၤမ့ၢ်တံသုးက့ယဲၢ်, ကုၢ်ထီၣ်လၢသုးက့ယဲၢ်, မိၢ်ပၢ်ဖံဖုကုၢ်ထီၣ်လၢသုးက့ယဲၢ်, သးပှၢ်လၢသုးက့ယဲၢ်, သံဖဲသုးက့ယဲၢ်,